တချုးလၢယလဲၤနုာ်နီၤပြၢတၢ်န့ၣ် အဝဲ ယကွၢ်ဝဲဒၣ်အဝဲသ့ၣ်အ profile မ့ၢ်နီၤ, ပှၤသးဝံၣ်သးတဖၣ်အ profile ဒီးလၢအကြၢးန့ၣ် လီၤလီၤဆီဆီအဝဲန့ၣ် သရၣ်မုၣ်လါလါဖိဝဲန့ၣ် လီၤဆီန့ၣ် ပှၤအဂၤဒ်လဲၣ်န့ၣ် အဝဲမ့ၢ်ဝဲဒၣ် ကတဲဒ်လဲၣ် တၢ်လၢအအိၣ်ဒီးအတၢ်လၢ်အါအါတဂၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် အဝဲအထုးလီၤဝဲဒၣ် Eleven န့ၣ် ကအိၣ်ဝဲဒၣ်လွံၢ်ဘ့ၣ်ယဲၢ်ဘ့ၣ်ညါတဘၣ်, လၢအကျါတဘ့ၣ်န့ၣ်ဘၣ် ဒီတခွ့ၣ်ညါန့ၣ် အကွဲးတၢ်သးဝံၣ် တကးဒံးဘၣ် ဒီတခွ့ၣ်ညါန့ၣ် အဒ့ဝဲဒၣ်တဂၤလီၤ. Drum ဂၤ, bass ဂၤ, guitar အဝဲအပိာ်မုၣ်နီၤ, ဘၣ်ဆၣ်သနာ်က့န့ၣ် အတၢ်လၢ်န့ၣ် အိၣ်ဖးဒိၣ်ညါ, အဝဲတၢ်သးဝံၣ်ဒီတခွ့ၣ်န့ၣ် အဝဲဒ့ဝဲဒၣ်တဂၤလီၤ, မၤဝဲဒၣ်တဂၤလီၤ, မ့ၢ်စ့ဝဲဒၣ်တဂၤလီၤ, သးဝံၣ်ဝဲဒၣ်တဂၤ, ကွဲးဝဲဒၣ်တဂၤလီၤ. အဃိသတးန့ၣ် အဝဲအတၢ်လၢ်န့ၣ် တဆံးဘၣ်မ့ၢ်နီၤ. ယဆိကမိၣ် အဝဲမ့ၢ်ဝဲဒၣ်ပှၤတဂၤလၢ အတၢ်လၢ်အိၣ်အါမးဒီး တကးဒံးဘၣ် ဒ်သိးဖုမုၢ်ကနၢၤတဲအသိးဒီး အဝဲတရံးဝဲဒၣ်အဆိကတၢၢ်အဃိသတးန့ၣ် ယဃုထၢအီၤလီၤ. ဒီးတကးဒံးဘၣ်န့ၣ် ဘၣ်မနုၤအဃိလၢယဃုထၢအီၤလဲၣ်န့ၣ် ပှၤတဂၤဂၤမ့ၢ်အိၣ်ဒီးတၢ်နာ်လၢနဖီခိၣ်န့ၣ် အဝဲ ကမၤဆိဝဲဒၣ်လၢညါလီၤမ့ၢ်နီၤ, ကတဲဆိဝဲဒၣ်လၢညါလီၤ. အဃိသတးဒီး ယပလၢၢ်ဘၣ်လၢ ဘၣ်မနုၤအဃိအတရံး အလီၢ်ဆ့ၣ်နီၤအဆိကတၢၢ်လဲၣ်လဲၣ်, မ့ၢ်ဝဲဒၣ်လၢ တထံၣ်ဘၣ်ယၤ တသ့ၣ်ညါယၤ သနာ်က့န့ၣ် တုၤမ့ၢ်နၢ်ဟူဝဲဒၣ်ယကလုၢ်ဒီး အဝဲသ့ၣ်ညါဝဲဒၣ်တဘျီဃီလၢ okay ပှၤတဂၤအံၤဒ် ယမၤသကိးတၢ်ဒီးအီၤကသ့လီၤ. ယကလဲၤတၢ်ဒီးအီၤလၢတၢ်ပြၢအတၢ်လဲၤတခါညါအံၤဒ် ပှၤတဂၤအံၤဒ်န့ၣ် ယစိတ်ချအီၤကသ့လီၤ. ယဆိကမိၣ်လၢအဝဲကဆိကမိၣ်ဝဲဒ်န့ၣ်အဃိသတး အတၢ်နာ်အိၣ်လၢယဖီခိၣ်အဃိသတး အတရံးဝဲဒၣ်လၢညါလီၤ. ဘၣ်မနုၤအဃိလဲၣ် တဘျီခီပှၤတနီၤနီၤတရံးဝံၤအလီၢ်ခံတဘျီဃီန့ၣ် အသးဝံၣ်တၢ်အလီၢ်ခံဒီးန့ၣ် ကွဲလီၤမ့ၢ်နီၤ, ခဲလၢာ်ခဲဆ့ အိၣ်ဝဲဒၣ်သ့, အဝဲန့ၣ် တဆိကမိၣ်တၢ်ဒ်န့ၣ်ဘၣ်. ကနၣ်ဝဲတဘျီဃီန့ၣ် သ့ၣ်ညါဝဲလၢ okay ပှၤတဂၤအံၤဒ်လီၤတံၢ်လံ အဃိသတးဒီး ယပလၢၢ်ဘၣ်လၢအနာ်ယၤအဃိသတးန့ၣ် အတရံးဝဲဒၣ်အဆိကတၢၢ်လီၤ. အဃိသတးဒီးန့ၣ် ယဃုထၢအဝဲအဆိကတၢၢ်မ့ၢ်နီၤ. ဒီးယစံးဘျုးဘၣ်ကစၢ်ယွၤလၢယတၢ်ဃုထၢတခါအံၤန့ၣ် ယကွၢ်န့ၣ် အဘၣ်ဒိၣ်မးလီၤမ့ၢ်နီၤ. လၢယဂီၢ်ခဲအံၤန့ၣ် လဲၤထီၣ်တဆီတဆီတုၤခဲအံၤန့ၣ် ယတၢ်ဃုထၢန့ၣ်ဘၣ်ဒိၣ်မးလီၤ. နတဲတၢ်လၢအီၤန့ၣ်ဝဲဒၣ် comfortable မ့ၢ်နီၤ, flexible အဝဲမ့ၢ်ပှၤတဂၤလၢအသူၣ်ဝံသးဝါ, နတဲတၢ်လၢအီၤန့ၣ်ဘၣ် န့ၢ်ခဲလၢာ်လီၤ. အဝဲလၢနဂီၢ်န့ၣ်ဒီးမးန့ၣ် က fine နၤအဃိသတးဒီး ယဆိကမိၣ်လၢ ယတၢ်ဃုထၢတခါအံၤန့ၣ် မ့ၢ်ကစၢ်ယွၤတၢ်ဘၣ်သးဒီး စံးဘျုးဘၣ်စ့ၢ်ကီးကစၢ်ယွၤလၢ ယတၢ်ဃုထၢတခါအံၤအဃိသတးမ့ၢ်နီၤ. ဖဲယဟဲအိၣ်တၢ်လီၢ်ဝဲန့ၣ်ဒုး ယတထံၣ်ဘၣ်တၢ်ဒ်န့ၣ်ဘၣ်. ဒီးအဝဲသ့ၣ်စ့ၢ်ကီးန့ၣ် ပကတဲဒ်လဲၣ်, တကွၢ်တလီယၤဘၣ်တအိၣ်ဘၣ်မ့ၢ်နီၤ. အဝဲသ့ၣ် ပာ်ဝဲယၤဒ်သိးပှၤ ဒ်သိးအဝဲသ့ၣ်ခဲလၢာ်ခဲဆ့လီၤနီၤ. ဒီးတခါန့ၣ် အဝဲသ့ၣ်အံၤန့ၣ် မ့ၢ်ပှၤတကလုာ်လၢအဂုာ်ကျဲးစၢး ဒီးတကးဒံးဘၣ် ပကတဲဒ်လဲၣ်, ပှၤသ့ၣ်တဖၣ်ဒ်န့ၣ် အဝဲနမ့ၢ်မၤတၢ် နမ့ၢ်ဂုာ်ကျဲးစၢး နမ့ၢ်ထီၣ်ကၠိ တခါခါအံၤတခါခါအံၤလၢ နမ့ၢ်ထံၣ်ဝဲလၢနဂုာ်ကျဲးစၢးန့ၣ် အဝဲသ့ၣ်အထံၣ်ဒိၣ်နၤလံမ့ၢ်နီၤ. ပှၤသ့ၣ်တဖၣ်န့ၣ် အပာ်ကဖၢလၢအသးလံ အဝဲသ့ၣ်န့ၣ်. ဘၣ်မနုၤအဃိလဲၣ် ယသး အဝဲသ့ၣ် ပကတဲဒ်လဲၣ် အတၢ်အိၣ်မူသ့ၣ်တဖၣ်န့ၣ် ယကွၢ်န့ၣ် လီၤကွၢ်လိဝဲဒၣ်ဒိၣ်မးန့ၣ်လီၤ. ဘၣ်ဃးလၢပကတဲဒ်လဲၣ် တၢ်လူၤပိာ်ထွဲ တၢ်သိၣ်တၢ်သီသ့ၣ်တဖၣ်မ့ၢ်ဂ့ၤန့ၣ်ဘၣ် ပှၤအါဂၤမ့ၢ်တထံၣ်သနာ်က့န့ၣ် အဝဲသ့ၣ်လူၤပိာ်ထွဲဝဲ လၢတၢ်လီၢ်ခံဘၣ် ပှၤတထံၣ်ဘၣ်. အဒိမ့ၢ်တဲတၢ်တခါန့ၣ်ဒ်လဲၣ်န့ၣ် ပနီၣ်ကါဘၣ်နီၤ, ပနီၣ်ကါန့ၣ် မ့ၢ်တုၤဝဲဒၣ် stop sign အဆၢကတီၢ်န့ၣ် အဒိယလဲၤဘၣ်လၢယ Finland အသကိးတဂၤ မုၢ်နၤခီ 12 နၣ်ရံၣ်လံနီၤ. အဝဲသ့ၣ် stop sign ဝဲန့ၣ် မ့ၢ်ဝဲဒၣ် ရပ်ကွက် အကျဲလီၤ. ဘၣ်ဆၣ်သနာ်က့ မုၢ်နၤခီလံ သိလ့ၣ်တဟဲနီတခိၣ် တလဲၤနီတခိၣ်ဒံးဘၣ်. ဘၣ်ဆၣ်သနာ်က့န့ၣ် မ့ၢ်ထံၣ်ဝဲဒၣ် stop sign အဃိသတးန့ၣ် camera လဲၤတအိၣ်ဘၣ်ဖဲန့ၣ်ခါ. သိးဒီးမ့ၢ်အဲၣ်ဒိးလဲၤခီဖျိဝဲန့ၣ် လဲၤဝဲသ့လံဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်ပှၤတထံၣ်ဘၣ် ပှၤတသ့ၣ်ညါဘၣ်, camera လဲၤတအိၣ်ဘၣ်, မ့ၢ်လဲၤဝဲန့ၣ်သ့လံ. ဘၣ်ဆၣ်သနာ်က့န့ၣ် တုၤအထံၣ်ဝဲဒၣ် stop sign တဘျီဃီန့ၣ် ပာ်ကတီၢ်ဝဲဒၣ်အကါဒ်တၢ်သိၣ်တၢ်သီအိၣ်အသိး, တဘျီကွၢ်ဝဲဒၣ်ဆူအံၤတခီ ဆူအံၤတခီ အနီၢ်ကီၢ်န့ၣ် သိလ့ၣ်တအိၣ်နီတခိၣ် မုၢ်နၤခီတၢ်ခံးလံ. ကွၢ်ဝဲဝံၤမး အဝဲသ့ၣ် နီထီၣ်ဝဲဘၣ်နီၤ, လူၤပိာ်ထွဲတၢ်သိၣ်တၢ်သီအခံ. တမ့ၢ်ထဲလၢပှၤကညီအမဲာ်ညါဘၣ်, လၢပှၤကညီအလီၢ်ခံစ့ၢ်ကီး ပှၤတထံၣ်သ့ၣ်စ့ၢ်ကီးန့ၣ် အဝဲသ့ၣ်အိၣ်ဒီး သစ္စာရှိတာပေါ့နော်, ဘယ်လိုပြောမလဲ, တမ့ၢ်တဲလၢပယီၤကျိာ်န့ၣ် ပှၤတထံၣ်လၢတၢ်လီၢ်ခံသနာ်က့န့ၣ် အဝဲသ့ၣ် သးတဖျၢၣ်န့ၣ်ဘၣ် ယပလၢၢ်ဘၣ်ဝဲဒီး ယ respect ဝံၤဒီး ယဟံးန့ၢ်တၢ်မၤလိလၢအဝဲသ့ၣ်အအိၣ်ဒ်န့ၣ်ဘၣ်နီၤ. ဘၣ်ဆၣ်သနာ်က့ ပှၤဂုၤဂၤတထံၣ်သနာ်က့န့ၣ် ကစၢ်ယွၤဒုးထံၣ်ဘၣ်နီၤ. အဝဲသ့ၣ်ဒုး တသ့ၣ်ညါဝဲဘၣ်, အနာ်ဝဲ အနာ်ဝဲ တနာ်ဝဲဒ်တသ့ၣ်ညါဘၣ်. လၢယတၢ်ထံၣ်ဒုးန့ၣ် ပှၤတထံၣ်သနာ်က့န့ၣ် ကစၢ်ယွၤထံၣ် သးလၢအအိၣ်ဒီး အလူၤပိာ်ထွဲတၢ်သိၣ်တၢ်သီ respect ဝံၤဒီးပကတဲလဲၣ် သစ္စာရှိခြင်းမ့ၢ်နီၤ, သေးငယ်သောအမှုမှာ သစ္စာရှိခြင်း လၢတၢ်ပံပံတဒံဒံပူသနာ်က့န့ၣ် အဝဲအိၣ်ဝဲဒၣ်ဒီးသးတဖျၢၣ်လၢအဝဲလူၤပိာ်ထွဲတၢ် ပှၤတထံၣ်ဘၣ် နံၤမၤဝဲသ့ ဘၣ်ဆၣ်သနာ်က့တမၤဝဲဘၣ်မ့ၢ်နီၤ. အဃိသတးဒီးန့ၣ် သးတဖျၢၣ်န့ၣ် ကဲထီၣ်တၢ်ဘျုးတၢ်ဆိၣ်ဂ့ၤဒီး ကဲထီၣ်တၢ်ဆိၣ်ဂ့ၤလၢပကတဲလဲၣ် အဝဲသ့ၣ်အထံအကီၢ်အဂီၢ် ယဆိကမိၣ်မ့ၢ်ဝဲဒၣ် တၢ်ဆံးဆံးဖိန့ၣ် ဘၣ်ဆၣ်ဒီးလၢတၢ်ဆံးဆံးဖိလီၤမ့ၢ်နီၤ. အဃိသတးဒီး အဝဲ တၢ်သံန့ၣ်တဖၣ်ဒုးတအိၣ်ဘၣ် ဒီးတုၤဖဲယလဲၤပြၢတၢ်အခါန့ၣ် ယကွၢ်တဘျီ အိၣ်ထဲဝါကဖီလီၤ ဝါကဖီလီၤ လၢအကျါန့ၣ် chocolate န့ၣ် အိၣ်ဒၣ်ယၤတဂၤ လၢအကျါန့ၣ် chocolate ဖိန့ၣ် အိၣ်ဒၣ်ယၤတဂၤလီၤ. ဘၣ်ဆၣ်သနာ်က့န့ၣ် ယတသးဆံးဘၣ် ကစၢ်ယွၤအိၣ်ဒီးယၤ အဝဲသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် တူၢ်လိာ်ယၤသပှၢ်တၢၢ် အဝဲသ့ၣ် ပကတဲလဲၣ် ယပလၢၢ်ဘၣ်ဒ်သိးယတအိၣ်လၢ competition ပူၤဘၣ် ယအိၣ်လၢ ပလဲၤတဘျီပဟ့ၣ်ထီၣ် performance အဂ့ၤကတၢၢ်လီၤမ့ၢ်နီၤ. ဘၣ်မနုၤအဃိလဲၣ် ယပှၤသးဝံၣ်ပြၢတၢ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် လီၤဂာ်ဒ်သိး ပသမုာ်ပသကိးလီၤ friendly family မ့ၢ်နီၤ အဝဲဂ့ၤဒိၣ်မးလီၤမ့ၢ်နီၤ. အဃိသတးဒီးန့ၣ် အဝဲသ့ၣ်အ community န့ၣ် မ့ၢ်ဝဲဒၣ် strong community ဒီး အဝဲသ့ၣ်လၢတၢ်ပြံကဒံဖိဒၣ်လဲာ်န့ၣ် အဝဲသ့ၣ်အိၣ်ဒီးသစ္စာ အိၣ်ဒီး တၢ် ပကတဲဒ်လဲၣ် လူၤပိာ်ထွဲဝဲဒၣ် ဒီးကဲထီၣ်ဝဲဒၣ်တၢ်မၤလိဖးဒိၣ်တခါလၢယဂီၢ်စ့ၢ်ကီးန့ၣ်လီၤ. Support ဝဲဒၣ် အိၣ်ဝဲအါမးလီၤ. အါမးစံးတၢ်န့ၣ် တုၤမ့ၢ်ယပြၢဝံၤဟဲက့ၤ ယလီၤဘှံးလီၤတီၤန့ၣ် အဝဲသ့ၣ် တတဲယၤတၢ်နီတမံၤ မ့ၢ်ယအိၣ်ဘှံးလီၤ. ယဖိသ့ၣ်တဖၣ်စ့ၢ်ကီးန့ၣ် အနၢ်ပၢၢ်ဝဲဘၣ်နီၤ လၢအပၢ်န့ၣ်လီၤဘှံး, ဒီးတကးဒံးဘၣ်မုၢ်နၤခီန့ၣ် အဝဲသ့ၣ်ခံဂၤန့ၣ် ဘါထုကဖၣ်ကိးမုၢ်နၤလီၤ. ဘါထုကဖၣ်လၢပပၢ်ကနၢၤ ပပၢ်ကနၢၤ အဝဲသ့ၣ်ဘါထုကဖၣ် တသးပ့ၤနီၣ်ဝဲနီတသီဘၣ်ဘၣ်နီၤ. ဘါထုကဖၣ်ဝဲဒၣ် ကိးနၤနၤ နၤလၢပပၢ်ကနၢၤ ပပၢ်ကနၢၤ, ဒီးယတချုးလဲၤပြၢတၢ်န့ၣ် ယဖိခွါအဒိၣ်တဂၤန့ၣ် တဲဝဲဒၣ် တချုးလၢယလဲၤပြၢတခါဂ့ၤတခါန့ၣ် အဝဲတဲ ပပၢ် ဒိဒိၣ်သ့ၣ်ညါ လၢနကလဲၤထီၣ်တဆီ နကနၢၤန့ၣ် ဒိဒိၣ်သ့ၣ်ညါ, ဒိဒိၣ်ကဘါထုကဖၣ်န့ၢ်နၤလၢနဂီၢ်တဘၣ်ကိၢ်တၢ်တဂ့ၤ. အဝဲတဲယၤထီဘိလီၤ ယတချုးလဲၤန့ၣ် ယဖိခွါအဒိၣ်န့ၣ်မ့ၢ်နီၤ. တၢ်ကတိၤဖိသ့ၣ်တဖၣ်ဒီး အဝဲသ့ၣ်တၢ်ထုကဖၣ်သ့ၣ်တဖၣ်ဒီး အတၢ်အိၣ်သးန့ၣ် ကဲထီၣ်တၢ်ဂံၢ်တၢ်ဘါဖးဒိၣ်လၢယဂီၢ်လံမ့ၢ်နီၤ. အဝဲသ့ၣ် ကျဲးစၢး ဒီးအဝဲဆီၣ်ထွဲယၤဖးဒိၣ်လီၤ. အဒိၣ်ကတၢၢ်ဒ်ဒုးယမါမ့ၢ်နီၤ အဝဲ သုကထံၣ်လီၤ တခါဂ့ၤတခါဂ့ၤလၢန့ၣ် အဝဲဖျါထီၣ်လၢ တၢ်ဂီၤမူပူၤန့ၣ် မဟါကတသီန့ၣ် အဝဲပှၤ အနီၢ်ကီၢ်န့ၣ် အဝဲသ့ၣ် တၢ်ပြၢတခါဂ့ၤတခါဂ့ၤန့ၣ် အဝဲသ့ၣ် အဆွေမျိုးလၢဟဲကွၢ် အတံၤသကိးလၢဟဲကွၢ်သ့ၣ်တဖၣ်န့ၣ် အဝဲ camera အ frame န့ၣ် အဝဲဆ့ၣ်ဃာ်ဝဲပာ်စၢၤဝံၤလံဘၣ်နီၤ. အဃိသတးဒီးတချုးလၢ တၢ်ဒိစးထီၣ်န့ၣ် အဝဲသ့ၣ်တဲဝဲဒၣ် အတၢ်သိၣ်တၢ်သီဝံၤလံ, တဘၣ်ထွါထီၣ်လၢ frame ဝဲန့ၣ်အပူၤတဂ့ၤ. တခါခါဂ့ၤတခါခါန့ၣ် တဘၣ်ထွါထီၣ်လၢ frame ဝဲန့ၣ်အပူၤတဂ့ၤဘၣ်နီၤ. Camera frame ဘၣ်မနုၤအဃိလဲၣ် တခါဂ့ၤတခါဂ့ၤ ပမ့ၢ်နုာ်ဒီးဒိ သုဂီၤမံဖျါလီၤတဘျီန့ၣ် ကဖျါလီၤဝဲဒၣ်လၢသုကအိၣ်လၢတၢ်အူပူၤဝဲန့ၣ်မ့ၢ်နီၤ. အဃိသတးဒီး သုကအိၣ်ဝဲဒၣ် ready ဘၣ်. ဖဲပှၤကြေညာလီၤယၤအဆၢကတီၢ်ဝံၤအလီၢ်ခံတဘျီဃီန့ၣ် ယမါန့ၣ် အဝဲအသးခုတဘျီ စိတ်အလွတ်သွားတယ်. အသးန့ၣ်မၤသးဒ်သိး တဘျီဃီ စံၣ်တဘျီဃီဃ့ၢ်ဆူတၢ်လီၢ်ဂၤ, တဘျီဃီ ဖဲပှၤဒိ camera အခါန့ၣ် အဝဲတအိၣ်ဖဲန့ၣ်, ကိးညါလၢဖဲပှၤစးထီၣ် ပှၤဃံနံ အဝဲသ့ၣ်အ shop အခါန့ၣ် ဘၣ်လၢအဟဲက့ၤနုာ်နီၢ်အဆၢကတီၢ် ဟဲက့ၤနုာ်နီၢ်လၢ frame ဝဲန့ၣ်ပူၤ camera ပူၤတဘျီ ဖီၣ်ဃုာ်လိာ်သးလၢယတၢ်မၤကစၢ်ဘၣ်နီၤ, အဝဲဟဲဟ့ၣ်ဂံၢ်ဘါယၤလၢအနီၢ်ကစၢ်လီၤ. တဘျီဃီန့ၣ် အဝဲန့ၣ် ဆီၣ်ထွဲယၤထဲန့ၣ်ညါမ့ၢ်နီၤ, တုၤဒၣ်လဲာ် အစံၣ်တဖုထီၣ်တဘျီဃီန့ၣ် ဖျါထီၣ်လၢ camera အ frame အပူၤ, အဝဲန့ၣ်မ့ၢ်တၢ်သူၣ်ခုသးခုဖးဒိၣ်တခါလၢယမၤန့ၢ်ဘၣ် ဟံၣ်ဖိဃီဖိလၢအဆီၣ်ထွဲယၤ လၢယလီၢ်ခံန့ၣ်, တၢ်ဘျုး. တၢ်လီၤဆီလၢ Europe အထံကီၢ်တခါဒ်လဲၣ်န့ၣ်, အဝဲသ့ၣ်န့ၣ် လၢကၠိလၢကီၢ်န့ၣ် အမၢတဲဝဲဒၣ် Finland ကျိာ်လီၤ, ကိလၤဝါကျိာ်လီၤ. ဘၣ်ဆၣ်သနာ်က့ မ့ၢ်တုၤလၢဟံၣ်န့ၣ် အဝဲသ့ၣ်တဲပာ်မိၢ်ပၢ်သ့ၣ်တဖၣ်လၢတဘၣ်တဲ Finland ကျိာ်လၢၤတဂ့ၤဘၣ်နီၤ. မ့မ့ၢ်လၢဟံၣ်န့ၣ် ကဘၣ်တဲဒၣ် အကနီၢ်ကစၢ်ဒၣ်အကျိာ်လၢအဟံၣ်လီၤမး. အဝဲသ့ၣ်ပာ်လီၤဝဲဒၣ်တၢ်သိၣ်တၢ်သီဒ်န့ၣ်. ဘၣ်မနုၤအဃိလဲၣ်န့ၣ် ဖိသၣ်သ့ၣ်တဖၣ်န့ၣ် မ့ၢ်တုၤလၢကၠိန့ၣ် ကကတိၤဝဲဒၣ် Finland ကျိာ် automatic လီၤ, တလိၣ်နသဲးလိလၢၤဘၣ်. မ့မ့ၢ်လၢအကျိာ်ဒၣ်ဝဲဒီး မ့ၢ်တကတဲဝဲန့ၣ် ကလီၤမၢ်ဘၣ်နီၤ. အဃိသတးဒီးန့ၣ် လၢဟံၣ်လၢဃီန့ၣ် အဝဲမၢပတဲဝဲဒၣ် ပကျိာ်ပကျါလၢ ပဖိလၢ အဝဲသ့ၣ်အကျိာ်လီၤ, နီၢ်ကစၢ်ဒၣ်ဝဲအကျိာ်လီၤ. ယမၤန့ၢ်အီၤ online တၢ်သိၣ်လိဘၣ်. ယဘၣ်လၢတသ့ၣ်ကသါမနီၤအဃိသတးန့ၣ် ယမၤန့ၢ်အီၤ online ဒီးလၢကီၢ်ပယီၤန့ၣ် ပှၤသိၣ်လိတၢ်သရၣ်သရၣ်မုၣ်န့ၣ် ယ check န့ၢ်အီၤဒီး အဝဲသ့ၣ်သိၣ်လိဝဲဒၣ်တနွံန့ၣ် တသီမ့ၢ်နီၤ မ့ၢ် ယတဲလၢ ကျဲးစၢးမၤန့ၢ်ယၤမ့ၢ်နီၤ ယဖိသ့ၣ်တဖၣ် အဂ့ၤကတၢၢ် ဘၣ်မနုၤအဃိလဲၣ်န့ၣ် လၢ ယအိၣ်တၢ်ဝ့ၢ်ဒုတအိၣ်ဘၣ် လၢက့ၢ်မံၤမ့ၢ်နီၤ ဝ့ၢ်လၢအဖီခိၣ်တဖျၢၣ်လၢ မြောက်ပိုင်း န့ၣ် ပှၤကညီအိၣ်အါအဃိသတးန့ၣ် အဝဲသ့ၣ်လၢအကၠိအကီၢ်ဒၣ်လဲာ်န့ၣ် အိၣ်ဝဲဒၣ်ဒီး အကျိာ်အသရၣ်မုၣ်မ့ၢ်နီၤ ပှၤကညီသရၣ်မုၣ်တဂၤန့ၣ် အဝဲဘၣ်သိၣ်လိဝဲဒၣ်ပှၤကညီကျိာ်လၢကၠိမ့ၢ် လၢပှၤကညီအလူဦးရေမ့ၢ်အိၣ်ဝဲဒၣ် အဂၤ 10 ဆူအဖီခိၣ်န့ၣ် အဝဲဒုးသိၣ်လိနၤနကျိာ်လၢကၠိပူၤလံမ့ၢ်နီၤ. တၢ်လၢကီၢ်ယူရပၤထံကီၢ်သ့ၣ်တဖၣ်န့ၣ် အဝဲဒၣ်ပာ်ကဲဝဲဒၣ် အကျိာ်အကျါ အကျိာ်မ့ၢ်နီၤ. အဃိသတးဒီးန့ၣ် နမ့ၢ်အဲၣ်ဒိးဟဲလၢ Finland န့ၣ် နဘၣ်သိၣ်လိ Finland ကျိာ်လီၤ. နမ့ၢ်အဲၣ်ဒိးလဲၤလၢ Germany န့ၣ် နဘၣ်သိၣ်လိ Germany ကျိာ်လီၤ. အဝဲသ့ၣ်အထံကီၢ်ခဲလၢာ်န့ၣ် ကတိၤဝဲဒၣ်အကျိာ်န့ၣ် main လီၤမ့ၢ်နီၤ နံပါတ် 1. အဃိသတး နမ့ၢ်အဲၣ်ဒိးလဲၤလၢအထံကီၢ်န့ၣ် နဘၣ်သိၣ်လိအကျိာ်လၢညါလီၤမ့ၢ်နီၤ. ဒီးအဝဲမ့ၢ်ဝဲဒၣ်တၢ်ရ့ဒိၣ်ကတၢၢ် ဘၣ်မနုၤအဃိ နမ့ၢ်တသ့ကျိာ်န့ၣ် န communicate လၢပှၤဂၤတသ့ဘၣ် တကးဒံးဘၣ်လၢတၢ်ဖံးတၢ်မၤအလီၢ်စ့ၢ်ကီးန့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲ misunderstanding မ့ၢ်နီၤ. အထူးသဖြင့်လၢ ပကတဲဒ်လဲၣ် မ့ၢ်ဘၣ်တဲလၢ ကသံၣ်ကသီတကပၤ ခဲအံၤမၤတၢ်န့ၣ် ဘၣ်ဃးလၢ health care တကပၤအဃိသတးန့ၣ် ပဘၣ် ထံၣ်တွေ့ဒီးပသးဒီး ပဘၣ်ထွဲလိာ်သးဒီး ကသံၣ်ကသီတဖၣ်ကိးမုၢ်နံၤအဃိသတးန့ၣ် တၢ်တခါဂ့ၤတခါဂ့ၤ တၢ်ဆူးတၢ်ဆါတခါဂ့ၤတခါဂ့ၤ တၢ်တခါဂ့ၤတခါန့ၣ် ဘၣ်ကွဲးဒီး report အဃိသတးနကွဲးဒီးန့ၣ် ကျိာ်အကျါနမ့ၢ်တသ့န့ၣ် ကကဲထီၣ်ဝဲဒၣ် တၢ်ကီတၢ်ခဲလၢ ပှၤသူၣ်က့သးပှၢ်သ့ၣ်တဖၣ် ပှၤဆူးပှၤဆါသ့ၣ်တဖၣ်အဂီၢ်မ့ၢ်နီၤ. အဃိသတးဒီးန့ၣ် ကျိာ်န့ၣ် ရ့ဒိၣ်ကတၢၢ်ဒီး ဒီးတခါဒံးဘၣ်န့ၣ် အဲၣ်ဒိးဟ့ၣ်ဂံၢ်ဘါပှၤသူၣ်ဘီၣ်သးစၢ်သ့ၣ်တဖၣ်လၢ တၢ်လၢ်လၢအအိၣ်ဒီးအဝဲသ့ၣ်တဖၣ်န့ၣ် သုတခူၣ်လီၤဘျီလီၤကဝဲၤတဂ့ၤမ့ၢ်နီၤ. ပှၤတနီၤနီၤန့ၣ် အတၢ်လၢ်အိၣ် ဘၣ်ဆၣ်သနာ်က့န့ၣ် တုၤမ့ၢ် တၢ်လၢ်သ့ၣ်တဖၣ်န့ၣ် တုၤမ့ၢ်အဝဲ သူဝဲ ကသူဝဲအဂီၢ်တၢ်ခွဲးတၢ်ယာ်တအိၣ်အခါန့ၣ် အဝဲသ့ၣ်အသးဆံးတဘျီဃီန့ၣ် အိ ယကပာ်ကတီၢ်လီၤ ယတမၤလၢၤဘၣ် ယကမၤဒၣ်တၢ်လၢ ပကတဲဒ်လဲၣ် အဂုၤအဂၤလီၤမ့ၢ်နီၤ လၢအကကဲထီၣ်တၢ်ဘျုးတၢ်ဖှိၣ်လီၤ. အဃိပှၤတနီၤနီၤ တၢ်သ့တၢ်ဘၣ်အတၢ်လၢ်သ့ၣ်တဖၣ်န့ၣ်အိၣ်န့ၣ် ခူၣ်လီၤဘျီလီၤဝဲဒၣ်န့ၣ် လီၤသးအုးဒိၣ်မးလီၤမ့ၢ်နီၤ. တၢ်လၢ်လၢအအိၣ်ဒီးအီၤသ့ၣ်တဖၣ် ဘၣ်မနုၤအဃိလဲၣ်န့ၣ် တၢ်လၢ်လၢအအိၣ်ဒီးနၤန့ၣ် နဘၣ် ပြုစုပျိုးထောင် အီၤမ့ၢ်နီၤ နဘၣ်ကဟုကယာ်အီၤ ဒီးတုၤမ့ၢ်တၢ်ကီတၢ်ခဲ ဟဲတုၤသနာ်က့ဒၣ်လဲာ်န့ၣ် တဘၣ်ဟ့ၣ်အရှုံးတဂ့ၤ ဂုာ်ကျဲးစၢးမၤဝဲဒၣ်တၢ်လၢနမၤ, ဒီးတကးဒံးဘၣ်တၢ်လၢ်လၢအိၣ်ဒီးနၤစ့ၢ်ကီး န take care အီၤ, ဝံၤဒီး တုၤမ့ၢ်တၢ်ဆၢကတီၢ်ကဟဲတခါခါန့ၣ် ယဆိကမိၣ်နကကဲထီၣ် ready လံမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ယဲန့ၣ်ယသးဝံၣ်တၢ် မ့ၢ်ဝဲဒၣ်ယ talent လၢကစၢ်ယွၤဟ့ၣ်ယၤ, ဘၣ်ဆၣ်သနာ်က့န့ၣ် တုၤမ့ၢ်ယဟဲတုၤဖဲအံၤအဆၢကတီၢ်န့ၣ် ယဘၣ်မၤမနုၤလဲၣ်န့ၣ် ယဘၣ်ထီၣ်ကၠိ ယဘၣ်ကွၢ်ပှၤဆါ, တၢ်ခံခါန့ၣ် နမ့ၢ်ဘၣ်တဲန့ၣ် မူခိၣ်ဒီးဟီၣ်ခိၣ်လီၤ. တဘၣ်ထွဲလိာ်သးနီတစဲးဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ယတၢ်လၢ်လၢကစၢ်ယွၤဟ့ၣ်ယၤစ့ၢ်ကီးန့ၣ် ယတခူၣ်လီၤဘျီလီၤအီၤဘၣ်မ့ၢ်နီၤ. ယတဲလၢ ယမၤတၢ်န့ၣ် တမ့ၢ်လၢယ field ဘၣ်. ဘၣ်ဆၣ်သနာ်က့န့ၣ် ယကအိၣ်ဒီး သစ္စာရှိမယ်မ့ၢ်နီၤ. ကိုယ်လုပ်တဲ့အလုပ်ပေါ်မှာ သစ္စာရှိမယ်. တၢ်မၤလၢယမၤတခါန့ၣ် ယကမၤဝဲဒၣ်လၢအဂ့ၤကတၢၢ်, ယကဟ့ၣ်ထီၣ်ဝဲဒၣ်အဂ့ၤကတၢၢ်. တကးဒံးဘၣ်လၢတၢ်လၢ်လၢအိၣ်ဒီးယၤတခါအံၤစ့ၢ်ကီးန့ၣ် ယတတူၢ်ခူၣ်လီၤဘျီလီၤတဂ့ၤဒီး ယက take care အီၤ, ဒီးယကသူအီၤမ့ၢ်နီၤ, ထီဘိလီၤ. အဃိသတးဒီး ယမၤတၢ်တခီခီ ယမံချုးန့ၣ် ယကွဲးတၢ်သးဝံၣ် ယသးဝံၣ်တၢ်, ယ YouTube ဖိန့ၣ် တၢ်သးဝံၣ်ဟဲထီၣ်တယုၢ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 ်လီၤမ့ၢ်နီၤ. မ့ၢ်ဘၣ်တဲန့ၣ်ဒီး ယတပာ်ကတီၢ်ဘၣ်မ့ၢ်နီၤ, ယတပာ်ကတီၢ်စ့ၢ်ကီး ယတၢ်တခါအံၤဘၣ်. တၢ်လၢယအဲၣ်ဒိးမၤ ယဘၣ်မၤစ့ၢ်ကီး ယမၤလီၤ. တၢ်လၢတၢ်လၢ်လၢအိၣ်ဒီးယၤသ့ၣ်တဖၣ်စ့ၢ်ကီးန့ၣ် ယ take care အီၤ, ယမၤ grow ထီၣ်အီၤမ့ၢ်နီၤ, ယမၤဒိၣ်ထီၣ်ဒိၣ်ထီၣ်ဒိၣ်ထီၣ်အီၤ, ဒီးတုၤမ့ၢ်တၢ်ဆၢကတီၢ်ဘၣ်လၢကစၢ်ယွၤကတဲာ်နံၤယၤဒ်သိးမုၢ်ဂီၤအံၤ ယတၢ်မၤကစၢ်လဲၤဆှၢယၤ လဲၤတီၢ်လီၤန့ၢ်ယၤအခါန့ၣ် တၢ်သ့ၣ်တဖၣ်န့ၣ် အိၣ် prepare ပာ်ဃုာ်စၢၤအသးလံမ့ၢ်နီၤ, လၢယကလဲၤတၢ်လၢယကျဲအဂီၢ်သ့ၣ်တဖၣ်န့ၣ်. အဃိသတးဒီးန့ၣ် ယအဲၣ်ဒိးဟ့ၣ်ဂံၢ်ဘါပှၤသူၣ်ဘီၣ်သးစၢ်သ့ၣ်တဖၣ်လၢတဘၣ်ခူၣ်လီၤဘျီလီၤတၢ်လၢ်လၢအိၣ်ဒီးသုဒ် သုကဘၣ်သ့ၣ်ညါလၢသုတၢ်လၢ်မနုၤအိၣ်လဲၣ်, ဒီးသုမၤတၢ်လၢသုတၢ်လၢ်န့ၣ်ဒ် တမ့ၢ်ကဘၣ်ကဲလီၤအသးဘၣ်. ဘၣ်ဆၣ်သနာ်က့န့ၣ် တဘၣ်ကိၢ်တဂ့ၤ, မၤစ့ၢ်ကီး, မၤစ့ၢ်ကီး, မၤအဆၢကတီၢ်န့ၣ် မၤဒိၣ်ထီၣ်စ့ၢ်ကီးနတၢ်လၢ်သ့ၣ်တဖၣ်မ့ၢ်နီၤ. န့ၣ် အဒိၣ်ကတၢၢ်န့ၣ်မ့ၢ်ဝဲဒၣ် ယဟံးန့ၢ်တၢ်ဂံၢ်တၢ်ဘါလၢကစၢ်ယ့ၣ်ၡူးခရံာ်လီၤ. ဘၣ်မနုၤအဃိ အဝဲဟဲလီၤလၢဟီၣ်ခိၣ် ချၢန့ၣ် ဒ်သိးကအုၣ်က့ၤခီၣ်က့ၤပှၤ, ကဟ့ၣ်အသးသမူလၢသ့ၣ်ဖျၢၣ်ထူၣ်စုညါအလိၤ, ကဂဲၤဆၢထၢၣ်သမူထီၣ်က့ၤဒီး ကအုၣ်က့ၤခီၣ်က့ၤပှၤလၢတၢ်ဒဲးဘး, အဝဲမ့ၢ်ဝဲဒၣ် first priority လၢအကဟဲမၤတၢ်တခါန့ၣ်. ဘၣ်ဆၣ်သနာ်က့န့ၣ် ဟဲတုၤလၢဟီၣ်ခိၣ်အီၤန့ၣ် အိၣ်ဝဲဒၣ်အနံၣ် 30 န့ၣ် ဘၣ်မၤတၢ်မနုၤ ဘၣ်မၤလဲၤသမါလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် လၢလဲၤသမါဒၣ်လဲာ်န့ၣ် အဝဲမၤဝဲဒၣ်အဂ့ၤကတၢၢ်, ဆီၣ်ထွဲဝဲဒၣ်အဟံၣ်ဖိဃီဖိ ဒ်ဖိခွါအဒိၣ်တဂၤအသိးန့ၣ် အိၣ်မူဝဲဒၣ်အဂ့ၤကတၢၢ်လီၤ. တုၤမ့ၢ်အဆၢကတီၢ်ဘၣ်လၢကဘၣ်ဟ့ၣ်လီၤအသးလၢပှၤကဘၣ်တူၢ်သံသးလၢပဂီၢ်န့ၣ် အဝဲမၤဝဲဒၣ်တုၤအကတၢၢ်တစုလီၤမ့ၢ်နီၤ, အတၢ်မၤဝံၤလံ. အဃိသတးဒီးန့ၣ် ယဃ့န့ၢ်တၢ်ဂံၢ်တၢ်ဘါလၢကစၢ်ယ့ၣ်ၡူးခရံာ်အအိၣ်, ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် အဟဲလီၤအခါန့ၣ် အတၢ်မၤန့ၣ် အတၢ် သူရဲ့ရည်ရွယ်ချက်မ့ၢ်နီၤ, အတၢ်ပညီၣ်န့ၣ်တခါ, ဘၣ်ဆၣ်သနာ်က့န့ၣ် ဘၣ်မၤဝဲဒၣ်န့ၣ်တခါ, လၢအကဲဝဲဒၣ်လဲၤသမါ, ဘၣ်မၤဝဲဒၣ် ဘၣ်မၤစၢၤဝဲဒၣ် အဟံၣ်ဖိဃီဖိအတၢ်မၤ. အဃိသတးဒီးန့ၣ် အဲၣ်ဒိးဟ့ၣ်ဂံၢ်ဘါ တၢ်လၢပမၤခဲအံၤတခါန့ၣ် တမ့ၢ်ကကဲလီၤအသးလၢ ပတၢ်လၢ်ဘၣ်, ဘၣ်ဆၣ်သနာ်က့န့ၣ် တဘၣ်ကိၢ်တဂ့ၤ, မၤစ့ၢ်ကီးလၢတၢ်သးကျၢၤမုစုအပူၤ ဟ့ၣ်ဝဲဒၣ်အဂ့ၤကတၢၢ်, တၢ်ခွဲးတၢ်ယာ်လၢအအိၣ်ခိးပာ်စၢၤပှၤလၢ ပတသ့ၣ်ညါအီၤသ့ၣ်တဖၣ်န့ၣ် ကစၢ်ယွၤကတဲာ်ကတီၤပာ်စၢၤပှၤဝံၤလံ. အဃိသတးဒီးန့ၣ် ဒ်သိးကစၢ်ယွၤအတၢ်ကတဲာ်ကတီၤလၢပဖီခိၣ်သ့ၣ်တဖၣ် မ့ၢ်ဟဲန့ၣ် ပကကဲဝဲဒၣ်အဆင်သင့်အဂီၢ်န့ၣ်မ့ၢ်နီၤ, ပဘၣ်ပြုစုဃာ်ပတၢ်လၢ်သ့ၣ်တဖၣ် လၢအအိၣ်ဒီးပှၤကိးမုၢ်နံၤကိးမုၢ်နံၤန့ၣ်လီၤ. အဝဲမ့ၢ်ယတၢ်ဂံၢ်ဂံၢ်ဘါတဆံးတက့ၢ်န့ၣ်လီၤ. တၢ်ကတိၤတခါဒ်န့ၣ် အဝဲမ့ၢ်ဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ်မ့ၢ်နီၤ. ယမိၢ်န့ၣ်တဲတၢ်ဒုးအိၣ်အါမးလီၤ. ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် ကတဲခံခါမ့ၢ်နီၤ. တၢတခါန့ၣ် မနုၤလဲၣ်န့ၣ် အိၣ်မူတနံၤညါအံၤဒ်သိး နမုၢ်နံၤ လၢအအိၣ်တီၢ်ဝဲဒၣ်တသီ လီၢ်ခံကတၢၢ်တသီမ့ၢ်နီၤ. တုၤမ့ၢ်နအိၣ် နသ့ၣ်ညါလီၤတံၢ်လၢ တနံၤညါအံၤမ့ၢ်ဝဲဒၣ် မုၢ်နံၤခံကတၢၢ်တသီလၢနကဘၣ်အိၣ်မူန့ၣ် တုၤမ့ၢ်နသ့ၣ်ညါန့ၣ်ဒုးန့ၣ် နကဟ့ၣ်ထီၣ်တၢ်အဂ့ၤကတၢၢ်လီၤမ့ၢ်နီၤ. တၢ်လၢ ပကတဲဒ်လဲၣ် တၢ်စၢဃာ်လၢအိၣ်လီၤနပူၤသ့ၣ်တဖၣ်န့ၣ် နကမၤထူၣ်ဖျဲးကွံာ်အီၤခဲလၢာ်. တၢ်လၢနကြၢးနကဘၣ်အဲၣ်န့ၣ် နကအဲၣ်လီၤ. တၢ်လၢနကဘၣ်ပျၢ်ကွံာ်ပှၤအတၢ်ကမၣ်န့ၣ် နကပျၢ်ကွံာ်လီၤ. ဘၣ်မနုၤအဃိလဲၣ် နတၢ်ဆၢကတီၢ်အိၣ်ဒံးဒၣ်တသီလီၤ. အဃိသတးဒီးန့ၣ် နကအိၣ်မူအဂ့ၤကတၢၢ် နကဟ့ၣ်ထီၣ်အတၢ်အဂ့ၤကတၢၢ် လၢပှၤလၢအိၣ်လၢနခိၣ်နဃၢၤအဂီၢ်န့ၣ်မ့ၢ်နီၤ. အဝဲန့ၣ် မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်ဖးဒိၣ်တဖျၢၣ်လၢအဝဲတဲယၤ. ဘၣ်မနုၤအဃိ တၢ်လၢယၤန့ၣ် ယဖိသၣ် ယနီၢ်ဆံးဆံးခါန့ၣ် ယကတိၤတၢ်ဒီးယမိၢ်အါမးလီၤ. ယနီၢ်သ့မးသ့ဒီးယနီၢ်စ့ၢ်ကီးအါမ့ၢ်နီၤ. အဝဲ ယမိၢ်န့ၣ်မ့ၢ်လဲၤလၢမၠးမၠး မ့ၢ်လဲၤထူလီၤလါလဲန့ၣ် တကိးမတၤမးဘၣ်, တကိးယနီၢ် တကိးယကၠီၤ, ကိးဒၣ်ယၤလီၤ. ဘၣ်မနုၤအဃိ ယကတိၤတၢ်ဒီတကျဲအဃိသတး အဝဲတကၢၢ်လၢၤဘၣ်မ့ၢ်နီၤ. ယနီၢ်အါမး, အဝဲန့ၣ် မ့ၢ်လဲၤတၢ်လၢယၤန့ၣ် တပဲာ်ဘၣ်ဘၣ်, ဘၣ်မနုၤအဃိလဲၣ် ယတဲန့ၢ်အီၤတၢ် တုၤဆူမၠးမၠး ယတဲတၢ်ဒီး အဝဲပကတိၤသကိးလိာ်သးတၢ်ဒ်သိးတံၤသကိးလီၤမ့ၢ်နီၤ. ယမိၢ်န့ၣ် မ့ၢ်ဒၣ်ယမိၢ် ဒီးပကတိၤတၢ်အါမးလီၤ. ထီဘိလီၤပကတိၤတၢ်န့ၣ် ပကတိၤတၢ်အါမးလီၤ. အဃိသတးဒီး အဝဲအတၢ်ကတိၤသ့ၣ်တဖၣ်န့ၣ် ကဲဝဲဒၣ်တၢ်ဘျုးတၢ်ဖှိၣ်လၢယဂီၢ်, ဒီးလၢခံတခါန့ၣ် အတၢ်ကတိၤန့ၣ် မနုၤလဲၣ်န့ၣ်မ့ၢ်ဝဲဒၣ် ပပာ်သ့ၣ်ညါမ့ၢ်နီၤ. ပပာ်သ့ၣ်ညါ တၢ်တခါန့ၣ် ဒီးယကွဲးထီၣ်တၢ်သးဝံၣ်တယုၢ်ဒံး အခိၣ်ဒီးဝဲဒၣ် မ့ၢ်ဝဲဒၣ်လၢအဖးသံဘၣ်န့ၣ်မ့ၢ်နီၤ, လၢပှၤပယီၤကျိာ်န့ၣ် အဖးသံဘၣ်န့ၣ်မ့ၢ်နီၤ. အခီပညီန့ၣ် ပလဲၤခီဖျိတၢ်ကီတၢ်ခဲတခါဂ့ၤတခါဂ့ၤတခါဂ့ၤတခါန့ၣ် အဝဲအကိာ်ပူၤန့ၣ် ဟဲထီၣ်တၢ်လၢ ပပာ်သ့ၣ်ညါလီၤ. ကစၢ်ယွၤသ့ၣ်ညါမ့ၢ်နီၤ. ကစၢ်ယွၤတသ့ၣ်ညါဝဲတမ့ၢ်ဘၣ်. ဘုရားသခင်မသိလို့မဟုတ်ဘူး. ဘုရားသခင်သိတယ်. ကစၢ်ယွၤသ့ၣ်ညါမးဧိၤ. နလဲၤခီဖျိဘၣ်ဒ်လဲၣ်, နပလၢၢ်ဘၣ်ဒ်လဲၣ်, နတူၢ်ဘၣ်ဒ်လဲၣ်, ကစၢ်ယွၤသ့ၣ်ညါမးဧိၤ. ကစၢ်ယွၤတသ့ၣ်ညါဝဲဒၣ်တမ့ၢ်ဘၣ်. အဝဲသ့ၣ်ညါတၢ်ခဲလၢာ်လီၤ. အဃိသတးဒီး တနံၤန့ၣ် ပကလဲၤခီဖျိဘၣ်အဂ့ၤကတၢၢ်လီၤ. ပကလဲၤခီဖျိဘၣ်အဂ့ၤကတၢၢ်လီၤ. အဃိသတး ဖဲယမ့ၢ်တဲန့ၣ်နီၤ, ယမါကသံၣ်သရၣ်တဲလၢ အကမၤန့ၢ်ဖိတညီဘၣ်, ဖဲကသံၣ်သရၣ်တဲဒ်န့ၣ်အခါန့ၣ် ယမၢယမိၢ်ဘါထုကဖၣ်န့ၣ် အဝဲန့ၣ် ဖီၣ်လီၤယမါအဂီၢ်တဘျီ လဲၤထီၣ်ဆူတၢ်ဘါယွၤသရိာ် dawn prayer မ့ၢ်နီၤ, ကိးမုၢ်ဂီၤလီၤ. ဖီၣ်လီၤယမါအဂီၢ်တဘျီ လဲၤထီၣ် dawn prayer န့ၣ် လဲၤဘါထုကဖၣ်ကိးမုၢ်နံၤလၢပဂီၢ်လီၤ. ဖဲန့ၣ်အခါန့ၣ် အိၣ်လၢ အဝဲအိၣ်လၢသဝီဒံးအခါမ့ၢ်နီၤ. အဝဲ ဒီးတဲပှၤဒ်လဲၣ်န့ၣ် ပပာ်သ့ၣ်ညါ အဖးသံဘၣ်, အဖးသံဘၣ်လဲၣ်မ့ၢ်နီၤ, ပပာ်သ့ၣ်ညါ. ဒီးဖဲအဝဲ 2015 န့ၣ် ယဆိကမိၣ် အဝဲအခီၣ်ကၢ်တဘျီဒံး အိၣ်ဖဲအလိၤ အခီၣ်ကၢ်တဘျီ ဘၣ်လဲၤထီၣ်တၢ်ဆါဟံၣ် တဘျီဃီအဝဲန့ၣ် ပသူၣ်ကိၢ်သးဂီၤဒီး ပလဲၤတုၤဆူတၢ်ဆါဟံၣ် လၢပကလဲၤဟ့ၣ်ဂံၢ်ဟ့ၣ်ဘါအီၤ အဝဲန့ၣ် က့ၤဟ့ၣ်ဂံၢ်ဟ့ၣ်ဘါကဒီးက့ၤလၢပှၤဟီ တဲဒ်လဲၣ် ပပာ်သ့ၣ်ညါမ့ၢ်နီၤ. အဝဲတဲယၤဒ်န့ၣ် ယလဲၤလၢယမါအခါန့ၣ် ယမါန့ၣ် အဝဲန့ၣ်အမဲာ်ထံလီၤ, ထံၣ်ဝဲဒၣ်အမံၤပှၢ်လၢအခီၣ်ကၢ်အိၣ်လၢတၢ်န့ၣ် ဘၣ်ဆၣ်သနာ်က့န့ၣ် တုၤမ့ၢ်ယမိၢ်န့ၣ်က့ၤတဲအီၤလၢ ပၢ်ပၢ်သ့ၣ်ညါတဘျီဃီန့ၣ် အဝဲ အန့ၢ်က့ၤတၢ်ဂံၢ်တၢ်ဘါကဒီးမ့ၢ်နီၤ. အဃိသတးန့ၣ် ယမိၢ်န့ၣ်မ့ၢ်ဝဲဒၣ်အမိၢ်တဂၤလၢ အပှဲၤဒီးကစၢ်ယွၤအကလုၢ်ကထါ, အဝဲမ့ၢ်ဝဲဒၣ်အမိၢ်တဂၤလၢ ပကတဲဒ်လဲၣ် ယကိးအီၤလၢ Iron Lady မ့ၢ်နီၤ, ယကိးအီၤလၢ သံမဏိအမျိုးသမီး, ယကိးအီၤလၢ Iron Lady, ဒီးယတဲအီၤ ဒီးအတၢ်စံးတၢ်ကတိၤသ့ၣ်တဖၣ်န့ၣ် ထီဘိန့ၣ် အိၣ်ဝဲဒၣ်လၢယပူၤဒီး ယဟ့ၣ်ခီဟ့ၣ်နီၤစ့ၢ်ကီးပှၤအဂုၤအဂၤ, ဘၣ်မနုၤအဃိလဲၣ်, တၢ်ကတိၤသ့ၣ်တဖၣ်မ့ၢ်ဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ်ဒီး ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတၢ်ဂံၢ်တၢ်ဘါလၢ ပှၤအါဂၤအဂီၢ်အဃိသတးန့ၣ် ယသးခုလၢယ sharing ဘၣ် အဝဲအတၢ်ကတိၤသ့ၣ်တဖၣ်န့ၣ်လီၤ.